ဖုယီၢ်ဟဲမၤလိအပ့ ဟဲသ့ဃၢၤတၢ်မၤလိလီၤ. ဖုယီၢ်ဟဲမၤလိအပ့လံနၤဧၢ, ဖုယီၢ်မၤလိအပ့, ငါမပါဘူးလေ. ဝဲဖုယီၢ်သရၣ်မုၣ်တဂၤ နကွၢ်တဂ့ၤဧါ. မ့ၢ်ဧါ, ပှၤဂီၢ်လၢ်, ကျမမပါဘူးလား. သရၣ်မုၣ်တဂၤ မုၣ်ကနီၤပှၢ်လီၤနီၤ. ခွဲးကွၢ်ခွဲး, ခွဲး, ခွဲးကွၢ်ခွဲး, နတူၢ်ပနၢ်လဲၣ် တံၤတုၤအီၤ, သရၣ်ဒိၣ်မုၢ်ကြီ, နနတပံဘၣ်နမၤကြီအံၤလၢ်, သရၣ်မုၣ်လဲၤလံ သရၣ်မုၣ်, ဝဲသရၣ်မုၣ်ဆဲးဒီးထံဒၣ်ဆဲး, နီၢ်ခွဲးလိၣ်ဒံးတဘိဒံး ယထုးလိာ်ထီၣ်န့ၣ်နၤ, အဝဲချံးသး, အချံးသး, နီၢ်ကါအီၤ, နမၤလီၤန့ၣ်, အကါန့ၣ်န့ၣ် ဖုယီၢ်ဆံဆါ, ဖုယီၢ်ဆံဆါသီၣ်ဒိၣ်မး တၢ်လီၢ်ပသီၣ်ပြီ စီၤစီၤစီၤ, ဟဲ တၢ်ကါန့ၣ် ဖုယီၢ်ဆံဆါလီၤမၤဘၣ်, ဖုယီၢ်ဆံဆါကါအံၤလၢ်, ဝဲ, ထံမ့ၢ်ကၠူၣ်ဒုးဘၣ်ကၠီၣ်လီၤကၠီ, ဒီးထံဂၤဟဲကၠီလီၤ, အဟဲကၠီလီၤ, ဒီးလီၤတဲာ်လံဧါ, နဆဲးကၠီန့ၣ် နတခွဲးဘၣ်ဒီးဖျိးန့ၢ်ဧါဘၣ်ယဲဒီး စဲးသိ လဲၤလူလီၤန့ၣ်, ဝဲဘၣ်သးမၢလၢဖုယီၢ်ထိလိတၢ်တတဲာ်န့ၣ်ဒ်နၤ, မ့ၢ်ထိဝဲကသ့က့ၤ, မ့မ့ၢ်ဒီးဖုပရီဖိကျါ နထိခိၣ်သၣ်ခံဆူၣ်မး ကွၢ်ကစၢ်ဘၣ်ကိးတကိး, ဖုယီၢ်သဲးတံၢ်လီၤ တဟူ, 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 မတၤတဂၤဒိန့ၢ်နၤလဲၣ်, သရၣ်ကၠီ, မ့ၢ်ဧါ ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, ဖုယီၢ်လၢကျီၤကျါဆဲးလဲၤကူၣ်လီၤတၢ်ထံပဲာ်တဘိဝဲ မုာ်မုာ်တမုာ်မုာ်, ဘိ အလီၤဖုၣ်လၢယအိၣ်ကီးပာ်ယၤ, လိၣ်သ့ဘၣ်ခွဲးန့ၣ်ဒီးနီၢ်ခွဲးဝံၤလဲၣ်, ဝဲ ထိခါထိ ထိ, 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 ဘျၢခွါဘျၢ, အကဘျၢတၢ်ဟးလီၤထံ, နခွဲးန့ၢ်ဝံၤလဲၣ် တလိၣ်လူဒီးထံဘၣ်ရၣ်, ဘၣ်အၢထီၣ်ခီလီၤလီၤလီၤ. အကီၢ်ဂၤန့ၣ် ဖဲလဲၣ်ပၣ်တံယါန့ၣ်, ဒူစိၤ, လဲၤဖဲသီမလား, ပပပပပဟဲ, ပပပပပ, လဲၤဒီးပလီၢ်လဲၤအီၣ်မ့ၤဧါ, ပှၤဟ့ၣ်အီၣ်မ့ၤလံဧါ, ကဲပလဲၤကးမ့ၢ်အီၣ်မ့ၤလၢမနုၤလဲၣ်, ထီၣ်သိထီၣ်သိဒီး ဖဲလဲၣ်, ယကလဲၤအီၣ်ကီၣ်ဖဲတခွဲး အီၣ်ဘၣ်မ့ၤဒီးက့ဘၣ်မူ, သရၣ်မ့ၢ်ဒၢန့ၢ်ဒၣ်လၢစီၤဘံၣ်အစဲးဖျၢၣ်ဟီ, ဒီးဘၣ်အီၣ်ဆူၣ်ထီၣ်သးကီၣ်ဖဲတခွးသ့ၣ်, ပှၤမၢယလဲၤအီၣ်ကီၣ်ဖဲအီၤ, နဲမး, နမၤမ့ၢ်သံစၢ် ပှၤမၢနလဲၤအီၣ်ကီၣ်ဖဲအီၤ, ဟါ, ကိၣ်, အံၤကကွ့ အံၤကကွ့, ယီၢ်ဟဲမၤတၢ်မၤလဲၣ်သံ, အကျီနီၣ်လဲၤကူၣ်ဒီး, ယီၢ်ဟဲအီၣ်ကူၣ်တၢ်ခဲကဲး သရၣ်ဒိၣ်ဘၣ်လဲၣ်, ကိလံယၤခွါ, ထံချီမံလံ မၤန့ၢ်ထံနီတဘျီ, အီၣ်ကီၣ်ဖဲ အီၣ်ကီၣ်ဖဲ, ထံချီမံ, သရၣ်ဒိၣ်ဘၣ်လဲၣ်, သရၣ်ဒိၣ်ဝဲၢ်ခံ, အလၢအဝဲတကျီၤပီၤခံ, အသရၣ်မုၣ်ဖီဒၣ်, ဝဲသရၣ်မုၣ်ကီးန့ၣ်, သရၣ်မုၣ်ဝဲ, ဒီးဖုယီၢ်တၢ်အိၣ်ဘျီ, အီၣ်ဆ့ၣ်နီၤအီၣ်လၢယၤ, လဲၤအီၣ်ဘျီ, ယီၢ်ကီၣ်ဖဲလံ, လၢကျီကျါမၤတၢ်လိၣ်အပ့လဲၤကူၣ်ဒီး, အကျီနီၣ်ကွၢ်, ကျီနီၣ်လၢတၢ်အိၣ်ဖှိၣ်သရၣ်ဒိၣ်ဟံၣ်လၢန့ၣ် တြီဘျီၣ်ရိဖှိၣ်, တၢ်ပာ်ကါလီၢ်တၢ်လီၢ်, ကဲတၢ်ဘျုးယွၤဆိၣ်ဂ့ၤကိးဂၤဒဲးပြး.